ဝဲလၢမ့ၢ်ပှၤစူၢ်က့ၤနာ်က့ၤသ့ၣ်တဖၣ် အခံတမ့ၢ်ပအိၣ်လၢ Facebook အပူၤဘၣ်. တမ့ၢ်ပအိၣ်စ့ၢ်ကီးဒၣ်လၢ live broadcast station တခါအံၤအပူၤဘၣ်. မ့မ့ၢ်ပအိၣ်ဝဲဒၣ်လၢကစၢ်ယွၤအသးကံၢ်ပူၤ, ကစၢ်ယွၤအဂၢၢ်ပူၤ, အဃိသတးထါစံးထီၣ်ပတြၢၤသိၣ်လိဘၣ်လဲၣ်. ပအိၣ်လၢယွၤအဂၢၢ်ပူၤတသီန့ၣ်ဂ့ၤန့ၣ် အနံၣ်လၢအကထိလီၤ. တုၤပှၤစံးဘၣ်ယၤ မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ်, ယသူၣ်ခုသးခုလီၤ. တနံၤညါအံၤ ပဝဲသ့ၣ်တဖၣ် ပသးခုအဂ့ၢ်ဒ်လဲၣ်. ပအိၣ်ဒီးကစၢ်ယွၤ လၢအမ့ၢ်ဝဲဒၣ်ပှၤအမူသ့ၣ်တဖၣ်အယွၤ, တကးဒံးဘၣ် ပအိၣ်ဒီးတၢ်အၢၣ်လီၤအတီ လၢမးသဲအဆၢဒိၣ် 5 တဲဝဲဒၣ်လဲၣ်, မူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ဘၣ်ဆၣ်, ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ် အနၢၣ်ဖိတနၢၣ်ဒၣ်လဲာ် မ့ၢ်တလၢပှဲၤဒံးဘၣ်ဒီး တဟးဂီၤဘၣ်. ဒ်န့ၣ်အသိး ပအိၣ်ဒီးကစၢ်ယွၤအတၢ်အၢၣ်လီၤအထူအယိာ်လၢတဲဝဲဒၣ်ဒ်လဲၣ်, ဧ့ၤဘြံၤ 13:8 န့ၣ်တဲလဲၣ်, မဟါမဆါဒီးအစိၤစိၤဃၣ်ဃၣ်န့ၣ်, ယ့ၣ်ၡူးခရံာ်မ့ၢ်တၢ်ဒ်အလီၢ်လီၢ်လီၤ. မးသဲ 28:20 သိၣ်လိပှၤဒ်လဲၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ပမ့ၢ်ကွၢ်ဖဲယၡါယၤ 62 အဆၢဖိ 3, 4 န့ၣ်တဲလဲၣ်, ယမ့ၢ်ကစၢ်တဂၤလၢဆှၢသုလၢမိၢ်ဒၢလီၢ်ပူၤလံၤလံၤ တုၤလၢသုသူၣ်က့သးပှၢ်ခိၣ်ဝါထံးန့ၣ်လီၤ. တနံၤညါအံၤ ထါစံးထီၣ်ပတြၢၤ 48 သိၣ်လိပှၤဒ်လဲၣ်, ကစၢ်အံၤမ့ၢ်ကစၢ်အထူအယိာ် ကဆှၢပှၤတုၤလၢပသံန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ယကွၢ် မနၤကဘၣ်သ့ၣ်သ့ၣ်ပဝဲသ့ၣ်တဖၣ် ပကကွၢ်တၢ်ကစီၣ် ဘၣ်ဃးဒီးအမဲရကၤ, Saint Paul, Minnesota သ့ၣ်တဖၣ် နကွၢ်လီၤပျံၤလီၤဖုးနီၤ, အဝဲသ့ၣ်တဖၣ် ခီဖျိလၢ တၢ်သဘံၣ်သဘုၣ် ဒီးတၢ်သ့ၣ်တဖၣ်အံၤ နဘၣ်ပျံၤဘၣ်ဖုးတၢ်, မ့ၢ်ကဟဲမၤဒၢၣ်နၤ, မ့ၢ်ကဟဲမၤကီမၤခဲနၤ, အဃိသတးန့ၣ် တၢ်သ့ၣ်တဖၣ်အံၤအဆၢကတီၢ်န့ၣ် ပဝဲသ့ၣ်တဖၣ်အံၤ တၢ်အဂ့ၤကတၢၢ် လၢပဝဲပှၤစူၢ်က့ၤနာ်က့ၤတၢ်န့ၣ် စီၤဒၤဝံးတဲဝဲဒၣ်လဲၣ်, ဖဲထါစံးထီၣ်ပတြၢၤ 16 ဆၢဖိ 8 န့ၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတကဒံကဒါဘၣ်. မ့ၢ်ကွၢ်ဒၣ်ဖဲ ခံစီၤပၤအဆၢဒိၣ် 6 အဆၢဖိ 1 ဒီးတုၤလၢအမဲာ်ညါဖဲန့ၣ် ပကထံၣ်ဘၣ်ဒ်လဲၣ်, စီၤအလံၤၡါ ဖဲအဝဲဒၣ် စူၤရံသုးခိၣ်သ့ၣ်တဖၣ်ဟဲကဝီၤဃာ် အဝဲသ့ၣ်ဒိသၣ်အဝ့ၢ်န့ၣ် အပျဲၢ်တဂၤပၢၢ်လီၤဘျီကွၢ်ဝဲဒၣ်ထံအ့ အိၣ်ထဲစူၤရံသုးခိၣ်အသုးဖိသ့ၣ်တဖၣ်မးလဲၣ်. ဖဲန့ၣ် ဟဲက့ၤတဲဝဲဒၣ်စီၤအလံၤၡါဒီးစီၤအလံၤၡါတဲလဲၣ်, ကစၢ်ယွၤဧၢ, အိးထီၣ်န့ၢ်နခ့နပှၤအမဲာ်. ဖဲန့ၣ် အပျဲၢ်တဂၤ ယွၤအိးထီၣ်န့ၢ်အမဲာ်ဘျီထံၣ်ဝဲဒၣ် အိၣ်အိၣ်လၢကစၢၢ်ဒီတဖျၢၣ်အဖီခိၣ်န့ၣ် ယွၤအကလူးဒီးအလံာ်ခါသ့ၣ်တဖၣ်အါန့ၢ်ဝဲဒၣ် စီၤပၤသုးမုၢ်သံၣ်ဘိသ့ၣ်တဖၣ်အဃိ တၢ်ကတိၤလၢအမ့ၢ်ဒၣ် ပှၤအိၣ်လၢပပူၤန့ၣ် ဆူၣ်န့ၢ်ဒံး ပှၤအိၣ်လၢတၢ်အချၢလၢပထံၣ်ဘၣ်အီၤန့ၣ်လီၤ. အအံၤမ့ၢ်ဝဲဒၣ်ထါစံးထီၣ်ပတြၢၤ 104 သိၣ်လိပှၤလၢ ယွၤယကစၢ်ဧၢ, နဒိၣ်နီၢ်မးန့ၣ်လီၤ. ဃိနၤဟူၣ်ဆၢဒိၣ် 1 ဆၢဖိ 7 န့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်, ယွၤမ့ၢ်တၢ်ဂ့ၤလီၤ, မ့ၢ်တိၢ်ဧိၤတၢ်အိၣ်တဖျၢၣ်လၢတၢ်ကီတၢ်ခဲအမုၢ်တနံၤလီၤ. ယွၤသ့ၣ်ညါပှၤလၢအသန့ၤအသးလၢအီၤလီၤ. ယံးရမံယၤ 17:7 သိၣ်လိပှၤလဲၣ်, ပှၤလၢအသန့ၤအသးလၢယွၤ, လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤလီၤ. ပမ့ၢ်ဟးဘါယွၤလၢဟံၣ်တဖျၢၣ်ဘၣ်တဖျၢၣ် ပကထံၣ်ဝဲဒၣ် ဖဲပှၤဘါယွၤန့ၣ် ပှၤဟးကနံၤဃာ်ဝဲဒၣ်ဒၣ်ဖိသ့ၣ်တဖၣ် အါတက့ၢ်ဒၣ်ဖိသ့ၣ်တဖၣ်မ့ၢ်ပှဲၤမး ပှၤဟဲအိၣ်လၢအခၢၣ်သး အဂ့ၢ်ဒ်လဲၣ် ပှၤကိးဂၤဒဲးအပျိၢ်န့ၣ်ဆါသ့ တၢ်ဘူၣ်တၢ်ဘါမံယံာ်န့ၣ် အဝဲသ့ၣ်ကနံၤဃာ်ဝဲဒၣ် ဖုဒါဖိမ့တမ့ၢ် ခံစ့ၣ်နီၤမ့ၢ်ဂ့ၤဘျီန့ၣ် အဝဲသ့ၣ်အဆံးပျ့ၤ နကနံၤတၢ်အလီၢ်တၢ် နဟးဃုအီၤနဂီၢ်အဆံးမံပျ့ၤန့ၣ် တနံၤညါအံၤကစၢ်ယွၤကလုၢ်ကထါတဲလဲၣ် တလ့ၣ်နမၤတၢ်တဖၣ်ခဲလၢာ်လၢယွၤအလိၤတက့ၢ်. အဃိသတးကစၢ်အကလုၢ်ကထါသ့ၣ်တဖၣ်ဒ်လၢလၢပှဲၤပှဲၤလီၤ. 46:1 န့ၣ် ယွၤမ့ၢ်ပတၢ်ပူၤဖျဲးလီၤ, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤအမုၢ်တနံၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. တနံၤညါအံၤတၢ်မၤစၢၤလီၤဆီဒၣ်တၢ် နကထံၣ်အဂီၢ်န့ၣ် တနံၤညါအံၤနကဘၣ်သ့ၣ်ညါလၢကစၢ်ယွၤမ့ၢ်နဂံၢ်နဘါလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်ပအိၣ်ဒီးတၢ်အၢၣ်လီၤအထူအယိာ်သ့ၣ်တဖၣ်ထဲအံၤတဘၢဘၢန့ၣ် ပဝဲသ့ၣ်တဖၣ်တဘျီဘျီ တၢ်ဒံဝ့ၤဒံဝီၤဒီးတၢ်သူၣ်လီၤဘှံးသးလီၤဘှါသ့ၣ်တဖၣ်မၤတံာ်တာ်ပှၤန့ၢ်ဒံးဘၣ်မနုၤအဃိလဲၣ်. အဃိတနံၤညါအံၤန့ၣ် ပကမၤလိသကိးဒီးကစၢ်ယွၤတၢ်အၢၣ်လီၤအသီတထံၣ် လၢဒၣ်နံၤဧိၤနၤဧိၤအပူၤန့ၣ် နအဲၣ်ဒိးမူဧါ, နအဲၣ်ဒိးလၢထီၣ်ပှဲၤထီၣ်ဒီးနံၤဧိၤနၤဧိၤသ့ၣ်တဖၣ် တဲဝဲဒၣ် ပၢၤနပျ့ၤဒီးနပျုၤအတၢ်ကတိၤန့ၣ်တက့ၢ်. ထါစံးထီၣ်ပတြၢၤ 34 ဆၢဖိ 12, 13. မ့ၢ်တၢ်ကတိၤတခါလၢအလုၢ်ဒိၣ်ပှ့ၤဒိၣ် တဲဝဲဒၣ်လဲၣ်, မ့ၢ်မတၤဘၣ်အသးလၢတၢ်မူ, ဒီးအဲၣ်ဒိးမုာ်ဧိၤနံၤဧိၤ, အဲၣ်ဒိးမုာ်ဧိၤနံၤဧိၤ, ဒ်သိးအကထံၣ်ဘၣ်တၢ်ဂ့ၤန့ၣ်လဲၣ်. တနံၤညါအံၤတၢ်မၤအသးလၢပခိၣ်ပဃၢၤတဂ့ၤဘၣ်. ဘၣ်ဆၣ်နမ့ၢ်အဲၣ်ဒိးထံၣ်ဘၣ်တၢ်ဂ့ၤလၢမုာ်ဧိၤနံၤဧိၤ, နံၤဧိၤနၤဧိၤ, နံၤဧိၤကိးဆၢကိးကတီၢ်ဒဲးန့ၣ် ဒ်သိးနကထံၣ်အီၤအိၣ်တၢ်ခါလီၤ. တြီတၢ်အၢလၢနပျ့ၤလိၤ, ဒီးတၢ်ကတိၤလီတၢ်လၢနပျုၢ်လိၤတက့ၢ်. အဃိသတးန့ၣ် တဂီၤညါအံၤ ပအဲၣ်ဒိးမၤလိသကိးဒၣ်ကစၢ်ယွၤကလုၢ်ကထါ ထဲတၢ်ကတိၤဖိတဖျၢၣ်လီၤ. အါတလၢပဝဲသ့ၣ်တဖၣ်ပဘၣ်အံၤလၢပတိၢ်တဘၣ်အဃိသတးန့ၣ် တနံၤညါအံၤ ပကမၤလိသကိး ပျ့ၤ ပျ့ၤ, ပျ့ၤအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ, ဒ်န့ၣ်အသိး ပျ့ၤအိၣ်ဒီးတၢ်မၤဟးဂီၤတၢ်လၢလၢပှဲၤပှဲၤစ့ၢ်ကီး, လၢတနံၤညါအံၤ နံၤအဆိကတၢၢ်တနံၤလၢဃုလါဘၣ်အံၤန့ၣ် ပကပာ်သူၣ်ပာ်သးဒ်မ့ၢ်ဒၣ်ကစၢ်ယွၤ တၢ်ကတိၤတၢ်ဒီးပဝဲသ့ၣ်တဖၣ်ခီဖျိကလုၢ်ကထါန့ၣ်တက့ၢ်. တမ့ၢ်ယတဲဘၣ်, ယမ့ၢ်တဲန့ၣ်အိၣ်ဒၣ်အဲၣ်လီၤလၢအကလုၢ်လီၤ. ဘၣ်ဆၣ်တနံၤအံၤမ့ၢ်ဒၣ်ကစၢ်ယွၤအကလုၢ်ကထါအဃိသတး ပကပာ်အီၤဒ်မ့ၢ်ဝဲဒၣ် ကစၢ်ယွၤအတၢ်ကတိၤတၢ်ဒီးပှၤခီဖျိလၢအကလုၢ်ကထါစ့ၢ်ကီးန့ၣ်တက့ၢ်. အဃိန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ်ဖဲကတိၤဒိအဆၢဒိၣ် 18 အဆၢဖိ 21 န့ၣ်တဲလဲၣ်, တၢ်သံဒီးတၢ်မူအိၣ်ဝဲလၢပျ့ၤအစိကမီၤအဖီလာ်လီၤ. အအံၤလီၤတံၢ်လီၤဆဲးလီၤ. အဃိန့ၣ် ဘၣ်သ့ၣ်သ့ၣ်ပဝဲသ့ၣ်တဖၣ် ပကလဲၤတၢ်ဆူညါန့ၣ် တၢ်သံကွၢ်ဒ်သိးစီၤကံဒိၣ် ကအိၣ်ထီၣ်ဝဲဒၣ် ကစၢ်ဧၢ, နမ့ၢ်အိၣ်ဒီးပှၤဒီးဘၣ်မနုၤအဃိ တၢ်ကီအံၤဘၣ်ပှၤလဲၣ်. တနံၤညါအံၤအဲၣ်ဒိးမၤလိဒီးပှၤအသီတဂၤအတၢ်သံကွၢ် ဖဲယံးရမံယၤအဆၢဒိၣ် 1 အဆၢဖိ 4 ဖဲန့ၣ်န့ၣ် ယံးရမံယၤအဝဲဒၣ်ထံၣ်လီၤအသးလၢအမ့ၢ်ဖိသၣ်တဂၤလၢကစၢ်ယွၤကိးထီၣ်အီၤ. ဖဲန့ၣ်အဝဲဒၣ်တၢ်ကတိၤလၢအတဲဝဲဒၣ်ဒ်လဲၣ်. ယံးရမံယၤအဆၢဒိၣ် 1 အဆၢဖိ 6 န့ၣ်တဲဒၣ်ဒ်လဲၣ်. ဒီးယစံးအလါ, ကအုထီၣ်ဝဲပာ်ဒံး, ကအုထီၣ်ဝဲဒၣ်, အလါ, ကစၢ်ဧၢ, ကွၢ်ကွၢ်, ယကတိၤတၢ်တသ့ဘၣ်. အဂ့ၢ်ဒ်အံၤ, ယမ့ၢ်ဖိသၣ်တဂၤလီၤ. တနံၤညါအံၤ နပျ့ၤလၢအပှဲၤဒီးတၢ်စိတၢ်ကမီၤလၢကစၢ်ယွၤဟ့ၣ်လီၤနၤအံၤန့ၣ် တဘၣ်တဲအလါ, ယလဲၤတၢ်တသ့ဘၣ်, အလါ, ယအိၣ်မူအဆင်တပြေဘၣ်, အလါ, ယဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အံၤလီၤန့ၣ် တၢ်ကတိၤဒ်န့ၣ်စ့ၢ် ကစၢ်ယွၤတဲဝဲဒၣ်ဝံယံးရမံယၤ တဲတဂ့ၤ. အဂ့ၢ်ဒ်အံၤ, နထးခိၣ်န့ၣ်စံၣ်ညီၣ်ပၢဝဲဒၣ်တၢ်သံဒီးတၢ်မူန့ၣ်လီၤ. အဃိသတး နထးခိၣ်လၢကသီၣ်ထီၣ်ဝဲဒၣ် negative လၢယတသ့ဘၣ်, ယတအဲၣ်ဒိးမၤဘၣ်, ယမ့ၢ်ဖိသၣ်တဂၤလီၤ, ယဂ့ၢ်လိာ်တၢ်, ယမ့ၢ်ဒ်ပှၤလၢအလိၣ်ဒံးအါမးန့ၣ်လီၤ. တဲတဂ့ၤ. တနံၤညါအံၤ နပျ့ၤမ့ၢ်တၢ်စိတၢ်ကမီၤ လၢကဒုးခီဖျိနၤနမုၢ်နံၤမုၢ်သီသ့ၣ်တဖၣ်လီၤ. အဃိသတးကစၢ်ယွၤတဲအီၤဒ်လဲၣ်. ဒီးယွၤစံးဘၣ်ယၤ, ဒီးစံးလၢယမ့ၢ်ဖိသၣ်န့ၣ်တဂ့ၤ. တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, နဘၣ်လဲၤဆူကယဲၢ်ပှၤလၢယမၢလီၤနၤဆူအအိၣ်, ဒီးနဘၣ်တဲကယဲၢ်တၢ်လၢယမၤလိာ်နၤလီၤ. ကစၢ်ယွၤဘၣ်အသးတနံၤညါအံၤလၢပကကအုစွါထဲး, ဘၣ်အသးလၢပကတဲကစၢ်ယွၤအတၢ်ကတိၤလၢပှၤဂီၢ်မုၢ်သ့ၣ်တဖၣ်လီၤ. အအံၤမ့ၢ်တၢ်တခါလၢအရ့ဒိၣ်န့ၣ် ယဟီၣ်ခိၣ်ချၢကစၢ်ယွၤအဂီၢ်တအိၣ်လၢၤဘၣ်. ကစၢ်ယွၤပာ်လီၤနၤလၢဟီၣ်ခိၣ်ချၢန့ၣ်မ့ၢ် training ground, training ground လီၤ. နတအိၣ်မူဘၣ်လီၤစိၤဘၣ်. မ့ၢ်ဒၣ်တၢ်တစိၢ်တမနၢ်လီၤ. ဘၣ်ဆၣ် နဘၣ်လဲၤဆူကယဲၢ်ပှၤလၢယမၢလီၤနၤအအိၣ်ဒီး နဘၣ်ကတိၤကယဲၢ်တၢ်လၢယမၤလိာ်နၤလီၤ. ကစၢ်ယွၤမၤလိာ်နၤတၢ်မနုၤလဲၣ်, လၢနကဘၣ်လဲၤတဲပှၤဂီၢ်မုၢ်သ့ၣ်တဖၣ်အံၤ. အဂ့ၢ်ဒ်အံၤ, ယအိၣ်ဒီးနၤဒ်သိးယကမၤပူၤဖျဲးနၤလီၤ. ယအိၣ်ဒီးနၤ, I be with you. ယအိၣ်ဒီးနၤဒ်သိးယကမၤပူၤဖျဲးနၤ. မ့တမ့ၢ်ဒ်န့ၣ် တနံၤညါအံၤပအိၣ်ဒီးကစၢ်ယွၤန့ၣ် တၢ်ပူၤဖျဲးအလီၢ်လီၤ. တမ့ၢ်ဧါ. ပအိၣ်ဒီးကစၢ်ယွၤန့ၣ် တၢ်ပူၤဖျဲးအလီၢ်လီၤတမ့ၢ်. ကစၢ်ယွၤတဲဒၣ် ယအိၣ်ဒီးနၤဒ်သိးယကမၤပူၤဖျဲးနၤလီၤ. အအံၤမ့ၢ်တၢ်အဂံၢ်ထံးလၢတနံၤအံၤပဝဲသ့ၣ်တဖၣ်အဂီၢ်လီၤ. အဃိသတးတဲဝဲဒၣ်ဒ်လဲၣ်, ဒီးယွၤစံးဘၣ်အီၤ, ယွၤယူာ်ထီၣ်အစု, ဒီးထိးဘၣ်ယထးခိၣ်. ကစၢ်ယွၤအစုထိးဘၣ်ဝဲဒၣ် ဝံယံးရမံယၤအထးခိၣ်ဒီးတဲလဲၣ်, ယွၤစံးယၤဒီး ကွၢ်ကွၢ်, ယပာ်တၢ်ကတိၤလၢနထးခိၣ်လံ. တၢ်ကတိၤလၢနဘၣ်တဲန့ၣ် ယပာ်လၢနထးခိၣ်လံ. မုၢ်ကနတဲနကတိၤတၢ်တသ့ဘၣ်တမ့ၢ်ဧါ. နတဲနမ့ၢ်ဖိသၣ်တမ့ၢ်ဧါ. အခဲအံၤတၢ်လၢနဘၣ်တဲန့ၣ် ယပာ်လၢနထးခိၣ်, တမ့ၢ်နပာ်ဘၣ်နီၤ, ယပာ်. အဃိသတးတၢ်တခါအံၤကမၤဝဲဒၣ်သ့. အဃိသတးတဘျီဘျီယမၤတၢ်သ့ခဲလၢာ်ဒီး ယမၤတၢ်ခဲလၢာ်သ့န့ၣ်တဒ်သိးဘၣ်. စီၤပီလူးတဲ ယမၤတၢ်ခဲလၢာ်သ့, ပဝဲတၢ်မိၣ်တဲဝဲဒၣ် ယမၤတၢ်သ့ခဲလၢာ်. အဃိသတးန့ၣ် တဘျီဘျီပတၢ်ကမၣ်, အဃိသတးန့ၣ် ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ယဘါလီၤ. အခံခီတဲ, ယွၤပာ်တၢ်ကတိၤလၢယထးခိၣ်, ကွၢ်ကွၢ်, တၢ်လၢမုၢ်မဆါတနံၤအံၤ, ယဆိကမိၣ်လၢပဝဲသ့ၣ်ဟံၣ်ဃီ အ့ၣ်ၡမးသ့ၣ်တဖၣ်ဒုး, နမ့ၢ်တမၢအဝဲသ့ၣ်တဖၣ်ရှဲဟံၣ်န့ၣ်အိၣ် အထးခိၣ်န့ၣ်သီၣ်ဒီးစဲးလး, အံၣ်လီၤတၢ်တခီခီ ရှဲတခီခီဝံၤဧါ တသီတဝံၤ ထးရှဲသီတခီ, မၤရွှ့ၣ်ထီၣ်န့ၢ်ရွှ့ၣ်ထီၣ်လံအါ, အဃိသတးန့ၣ် တဘျီဘျီပဝဲသ့ၣ်တဖၣ် ပှၤမ့ၢ်ရှဲဟံၣ်ရှဲဃီန့ၣ်, ပဝဲသ့ၣ်တဖၣ်စ့ၢ်ကီး ပဘၣ်တၢ်အံၣ်လီၤဒီးဟံၣ်ဒီးဟံၣ်, အဃိသတးန့ၣ် ခဲတဲလဲၣ်, ကွၢ်ကွၢ်, တၢ်လၢမုၢ်မဆါတနံၤ ယပာ်နၤလၢပှၤကလုာ်တဖၣ်အဖီခိၣ်, ဒီးလၢဘီမုၢ်တဖၣ်အဖီခိၣ်. စီၤယံးရမံယၤဆိကမိၣ်လီၤအသးလၢအမ့ၢ်တၢ် အတမ့ၢ်တၢ်နီတမံၤဘၣ်, ဘၣ်ဆၣ်ကစၢ်ယွၤန့ၣ် ပာ်အီၤလၢတၢ်ခဲလၢာ်အဖီခိၣ်, တၢ်ခဲလၢာ်အဖီခိၣ်ဒီး ဒ်သိးနကထဲးထီၣ်တၢ်, တၢ်အိၣ်ဝဲဒၣ်တနီၤလၢနကဘၣ်ထဲးကွံာ် တၢ်အိၣ်ဝဲဒၣ်တနီၤ လၢနကဘၣ်ထဲးကွံာ်, နကဘၣ်သုးကွံာ်, နကဘၣ်ဖဲးကွံာ်, ဒီးမၤလီၤပှီၢ်တၢ်, တနီၤနီၤန့ၣ် နဘၣ်မၤလီၤပှီၢ်အီၤ, တကးဒံးဘၣ် ဒီးမၤဟးဂီၤတၢ် ဒီးရူၢ်လီၤတၢ်. ယမၢနလဲၤတၢ်အခဲအံၤန့ၣ် တၢ်လၢနဘၣ်ထဲးထီၣ်အိၣ်, တၢ်လၢနဘၣ်ရူၢ်လီၤအိၣ်, တၢ်လၢနဘၣ်မၤဟးဂီၤအိၣ်, အလီၢ်အိၣ်စ့ၢ်ကီးဒၣ်တနီၤနီၤလၢတဲမလဲၣ်, နကဘၣ်မၤထီၣ်က့ၤတၢ်ဒီးသူၣ်တၢ်ဖျးတၢ်လီၤ. အဃိတနံၤညါအံၤ ပဝဲသ့ၣ်ကိးဂၤဒဲး ပှၤလၢကစၢ်ယွၤသူအီၤတသ့တအိၣ်နီတဂၤဘၣ်. အဃိသတးအရ့ဒိၣ်ဒၣ်လၢတနံၤညါအံၤ ကစၢ်ယွၤအၢၣ်လီၤတၢ်ဒီးပဝဲသ့ၣ်တဖၣ် နအဲၣ်ဒိးထံၣ်တၢ်မူလၢမုၢ်ဧိၤနံၤဧိၤသ့ၣ်တဖၣ်လၢအပှဲၤဒီးတၢ်ဂ့ၤဧါ, ပၢၢ်နပျ့ၤ, ဒီးနပျုၤတၢ်ကတိၤလၢနသုတတဲဘၣ် negative, နသုတတဲဘၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ် လၢနနီၢ်ကစၢ် လၢနမ့ၢ်ယွၤအတၢ်တဂ့ၤ. အအံၤမ့ၢ်တၢ်တခါလၢအသီၣ်န့ၢ်ယၤလၢပဝဲပထးခိၣ်, စီၤၡံၣ်ၡိၣ်ထးခိၣ်လၢ, စီၤကံဒိၣ်ထးခိၣ်လၢသီၣ်ဘူးဝဲ, စီၤမိၤၡ့ထးခိၣ်လၢသီၣ်ဘူးဝဲ, ဝံယံးရမံယၤထးခိၣ်လၢသီၣ်ဘူးဝဲ, တနံၤအံၤသုတသီၣ်လၢၤလၢပထးခိၣ်တဂ့ၤ. အဂ့ၢ်ဒ်လဲၣ်, တၢ်စိတၢ်ကမီၤ, တၢ်သံဒီးတၢ်မူအစိကမီၤန့ၣ် အိၣ်ဝဲဒၣ်လၢပျ့ၤတခါအံၤလၢကစၢ်ယွၤတ့လီၤနၤလၢ ကဒုးလဲၤခီဖျိနၤန့ၣ်လီၤ. အဃိသတးန့ၣ် တနံၤညါအံၤန့ၣ် ပကမၤလိသကိး တၢ်ဂ့ၢ်ဖိတနီၤ လၢအမ့ၢ်ဝဲဒၣ်ဘၣ်ဃးဒီးပျ့ၤတၢ်စိတၢ်ကမီၤအံၤ လၢပဝဲသ့ၣ်တဖၣ်ပကဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ်လီၤ. အဃိသတးန့ၣ် ပကလဲၤဒ်လံာ်စီဆှံနဲၣ်ပှၤလီၤ. ပတတဲဒ်သိးတၢ်အဂၤဘၣ်. ပမ့ၢ်တဲဒ်သိးတၢ်အဂၤန့ၣ် ပှၤဝ့ၢ်ဖးပှၤသ့, ပှၤဆိဖျူဆိခီၣ်သ့, ဘၣ်ဆၣ်မ့ၢ်နလဲၤတၢ်ဒ်ကစၢ်ယွၤကလုၢ်ကထါန့ၣ် တဲအယွၤကလုၢ်ကထါန့ၣ် ကဆှီဝဲလီၤ. အဝဲဒၣ်မ့ၢ်နးတဘ့ၣ်လၢအကနၣ်အံၤခံခီလၢာ်, ဒီးပဲာ်ဖးနီၤဖးတၢ်အကံၢ်ဒီးတၢ်အစီဒၣ်လဲာ်အဃိန့ၣ်, တနံၤအံၤတၢ်ဂ့ၢ်တၢတခါန့ၣ် ပျ့ၤ မ့ၢ်တၢ်သံဒီးတၢ်မူအိၣ်လၢပျ့ၤအစိကမီၤအံၤအဖီလာ်န့ၣ်လီၤ. တၢ်သံဒီးတၢ်မူအိၣ်လၢပျ့ၤအံၤအစိကမီၤအဖီလာ်န့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်လွံၢ်မိၤၡ့ အဆၢဒိၣ် 20 အဆၢဖိ 7, 8 န့ၣ် ပကထံၣ်ဘၣ်ဝဲဒၣ်, လံာ်လွံၢ်မိၤၡ့ အဆၢဒိၣ် 20 အဆၢဖိ 7, 8 န့ၣ်, ပှၤဂီၢ်မုၢ်သ့ၣ်တဖၣ်တၢ်သူသးလၢထံ, ဒီးပကထံၣ်ဘၣ်ဒၣ်လၢကစၢ်ယွၤတဲဝဲဒၣ်စီၤမိၤၡ့တၢ်ဂ့ၢ်ဒ်အံၤ, 20 အဆၢဖိ 7, 8 န့ၣ် တဲဝဲဒၣ်ဒ်လဲၣ်. ဒီးယွၤကတိၤတၢ်ဒီးစီၤမိၤၡ့, ဒီးစံးဝဲဒၣ်, ဟံးန့ၢ်နီၣ်ထိးတဘိန့ၣ်, ဒီးဒုးအိၣ်ဖှိၣ်တၢ်အိၣ်ဖှိၣ် နဲဒၣ်ဒီးနဒီပုၢ်ဝဲၢ်စီၤအၤဟရိၣ်ဒီး မၤလိာ်လၢာ်, တၢ်လၢာ်အနၢ်မးတအိၣ်န့ၣ် မၤလိာ်လၢာ်, တဲဘၣ်လၢာ်အံၤ လၢကဟ့ၣ်ထီၣ်အထံတက့ၢ်. ထးခိၣ်, ထးခိၣ်တၢ်စိတၢ်ကမီၤအံၤ, ကစၢ်ယွၤဟ့ၣ်ဝဲဒၣ်စီၤမိၤၡ့တုၤဒၣ်လဲာ်လၢ ဟ့ၣ်ဝဲဒၣ်တၢ်ကလုၢ်ဆူလၢာ်လၢာ်, ဟ့ၣ်ထီၣ်နထံ ဒီးအဝဲဒၣ်ဘၣ်တီၢ်လီၤဝဲဒၣ်တဘီလီၤ. ဘၣ်ဆၣ်အဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်မၤအ့န့သးအဃိ အဝဲဒၣ်တီၢ်ဘၣ်ဒၣ်ခံဘီ. စီၤမိၤၡ့အတၢ်ကမၣ်ဖိန့ၣ်အိၣ်ဒၣ်လဲၤတီၢ်ဘၣ်ဝဲဒၣ်လၢာ်ခံဘီဒီး ကစၢ်တဲ နမၤမဲာ်ဆှးယၤလၢပှၤဂီၢ်မုၢ်အမဲာ်ညါလီၤ. အနီၣ်တလိၣ်နီၢ်ဆါနတီၢ်ဘၣ်, နမ့ၢ်တဲလၢာ် ဒ်ယတဲနၤဟ့ၣ်ထီၣ်နထံအသိးန့ၣ် အဝဲသ့ၣ်ကဟ့ၣ်ထီၣ်ထံန့ၣ်လီၤ. အဃိသတးတနံၤညါအံၤန့ၣ် လၢာ် မ့ၢ်တၢ်လၢအမး, မ့ၢ်တၢ်တခါလၢအနၢ်တအိၣ်ဘၣ်. ဘၣ်ဆၣ် တနံၤညါအံၤ ကစၢ်ယွၤအကလုၢ်အဃိန့ၣ် လၢာ်အံၤ ဟ့ၣ်ထီၣ်ဝဲဒၣ်အထံလၢစီၤမိၤၡ့အတၢ်ကတိၤန့ၣ်လီၤ. ယဃ့းစက့လး 37, ယဃ့းစက့လးကစၢ်ယွၤကိးထီၣ်လၢတၢ်လီၢ်တတီၤ, ဒီးတဲနထံၣ်တၢ်မနုၤလဲၣ်, ယထံၣ်တၢ်အဃံသ့ၣ်တဖၣ်လီၤ. တဲအီၤလၢယွၤကဒုးမူထီၣ်က့ၤအဝဲသ့ၣ်တဖၣ် ခးလီၤနကလုၢ်တက့ၢ်. ဝံယဃ့းစက့လး တဲဒၣ် တၢ်တခါအံၤဒုး တညီပျၢ်လဲၣ်, အိၣ်ထဲတၢ်အဃံလီၤ. ကစၢ်ယွၤတဲအီၤ, မၤ ဒ်ယဟ့ၣ်နၤတၢ်စိတၢ်ကမီၤဒီး အဝဲဒၣ်ခးလီၤဝဲဒၣ်အကလုၢ်ဒီး ပထံၣ်ဘၣ်လၢ တၢ်အဃံသ့ၣ်တဖၣ်အလိၤန့ၣ် တၢ်ညၣ်ဟဲက့ၤထီၣ်လၢခံဒီး တၢ်ဃံသ့ၣ်တဖၣ်အံၤဂဲၤဆၢထၢၣ်မူထီၣ်က့ၤဝဲဒၣ်န့ၣ်လီၤ. အဃိသတးတနံၤညါအံၤန့ၣ် ကစၢ်ယွၤလၢအၢၣ်လီၤတၢ်ဒီးပှၤလၢယိၤဟၣ်အဆၢဒိၣ် 1 အဆၢဖိ 1 န့ၣ်တၢ်မနုၤလဲၣ်, လၢထံလၢသီန့ၣ်တၢ်ကလုၢ်အိၣ်ဝဲ ဒီးတၢ်ကလုၢ်န့ၣ်အိၣ်ဝဲဒီးယွၤ, ဒီးတၢ်ကလုၢ်န့ၣ်မ့ၢ်ယွၤအသိးန့ၣ်, တနံၤညါအံၤပဝဲသ့ၣ်ကိးဂၤဒဲးစ့ၢ်ကီး ကစၢ်ယွၤဟ့ၣ်ပှၤတၢ်စိတၢ်ကမီၤလၢပထးခိၣ်အတၢ်ကတိၤအံၤ, ခီဖျိလၢပအၢၣ်လီၤပသးဒ်စီၤကၤလ့းတဲဝဲဒၣ်ဒ်လဲၣ်, ကစၢ်ဧၢ, မ့ၢ်ဘၣ်ယွၤအသးဒီး ပကလဲၤထီၣ်ခဲအံၤ ဒီးမၤနၢၤအီၤဒီး ကစၢ်ယွၤကဟ့ၣ်လီၤပှၤဒီးအဝဲသ့ၣ်ခဲလၢာ်ကကဲထီၣ်ဝဲဒၣ် ပတၢ်အီၣ်န့ၣ်လီၤ. အအံၤဖဲကစၢ်ယွၤမၢအဝဲသ့ၣ်လဲၤကွၢ်ဒၣ်ကီၢ်တၢ်စံးပာ်အခါ, ပှၤအဂၤ 10 ဟဲက့ၤ report တၢ်ထဲ negative လီၤ. တသ့ဘၣ် တန့ၢ်ဘၣ် တညီဘၣ်. အဃိသတးန့ၣ် ပကကွၢ်ဝဲဒၣ်လၢ တၢ်လီၢ်တတီၤန့ၣ် ကစၢ်ယွၤပာ်ဝဲဒၣ်ပှၤအံၣ်စရ့လးအနံၣ် 40 ဃၣ်ဃၣ် တၢ်လီၢ်တတီၤန့ၣ် ဘၣ်ဆၣ်ပကထံၣ်ဘၣ်လၢပှၤလၢအလဲၤနုာ်ဘၣ်န့ၣ်မ့ၢ်ဒၣ်ပှၤလၢအသ့ၣ်ညါဝဲဒၣ် ကစၢ်ယွၤမ့ၢ်ဘၣ်သးဒီးပကလဲၤ, ပကမၤနၢၤတၢ်, ပှၤလၢပပျံၤအီၤသ့ၣ်တဖၣ်အံၤခဲလၢာ်န့ၣ် ကစၢ်ယွၤဟ့ၣ်လီၤပှၤလၢပစုပူၤန့ၣ်လီၤ. အဃိတနံၤညါအံၤန့ၣ် တၢ်လၢပှၤကညီန့ၣ် တလီၤဃံၤပူတအိၣ်ဘၣ်. လီၤဃံၤပူကိးဂၤဒဲးလီၤ. ဘၣ်ဆၣ်တနံၤညါအံၤ နလီၤဃံၤအဃိ နမ့ၢ်ဂဲၤဆၢထၢၣ်က့ၤဒ်န့ၣ် နတရှုံးနီတဘျီဘၣ်. ပဝဲသ့ၣ်တဖၣ် ပမ့ၢ်ကွၢ်လၢဝ့ၢ်န့ၣ် ပှၤလီၤဃံၤမး ပတတဲအီၤလၢရှုံးနီတဂၤမီၢ်လဲၣ်. အဝဲဒၣ်ပှၤဂံၢ်တၢ, ခံ, သၢ, တုၤလၢခွံမ့ၢ်တဂဲၤဆၢထၢၣ်မး ပှၤတဂၤန့ၣ်ရှုံးန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် လၢတၢ်အိၣ်မူခါဆူညါတၢ်ကွၢ်ဆၢၣ်မဲာ်ဒ်အါဘၣ်ဆၣ် တၢ်စိတၢ်ကမီၤလၢတၢ်သံဒီးတၢ်မူအိၣ်ဒၣ်လၢနထးခိၣ်, လၢနအၢၣ်လီၤနသးဒ်ကစၢ်ယွၤဟ့ၣ်စိဟ့ၣ်ကမီၤနၤအဃိ, ဝံယံးရမံယၤကစၢ်တဲတဲတဂ့ၤ, နမ့ၢ်ဖိသၣ်တဲတဂ့ၤ, တၢ်လၢနကွၢ်မၤန့ၣ် ယဟ့ၣ်လီၤဃာ်နၤလံ. အဃိတနံၤအံၤပဝဲသ့ၣ်တဖၣ် ပကပာ်သူၣ်ပာ်သး လၢတၢ်စိတၢ်ကမီၤလၢပျ့ၤအံၤအလိၤန့ၣ် အိၣ်ဝဲလၢလၢပှဲၤပှဲၤ, ဒ်နအၢၣ်လီၤအသိးန့ၣ် ကကဲထီၣ်ဝဲဒၣ်သပှၢ်ကတၢၢ်န့ၣ်လီၤ. အဂ့ၢ်ဒ်လဲၣ်, မ့ၢ်ဝဲဒၣ်ကစၢ်ယွၤအကလုၢ်ကထါ အၢၣ်လီၤတၢ်လၢပဝဲသ့ၣ်တဖၣ်ကိးဂၤဒဲးအဂီၢ်န့ၣ်လီၤ. အဃိသတးန့ၣ် တနံၤညါအံၤ ပမ့ၢ်ကွၢ်ဝဲဒၣ် ကတိၤဒိအဆၢဒိၣ် 13 အဆၢဖိ 3 န့ၣ် ပှၤလၢအပၢၤအထးခိၣ်, ပှၤလၢအပၢၤဝဲဒၣ်အထးခိၣ်န့ၣ် အဝဲသ့ၣ်တဖၣ်တၢ်မနုၤလဲၣ်, ကမ့ၢ်ပှၤသ့ၣ်တဖၣ်လၢ ပၢၤက့ၤအသးသမူဒီးကၢၤက့ၤအသးသမူသ့န့ၣ်လီၤ. တနံၤညါအံၤ တၢ်ကတိၤလၢပကတိၤအီၤတဘီတဘီ ပာ်သူၣ်ပာ်သး မ့ၢ်တၢ်တခါလၢ အိၣ်ပှဲၤဒီးတၢ်စိတၢ်ကမီၤ လၢနကလဲၤတၢ်ဆူညါန့ၣ်လီၤ. တနံၤညါအံၤ သ့ၣ်ညါတၢ်စိတၢ်ကမီၤအံၤ အိၣ်ဝဲဒၣ်လၢနထးခိၣ် လၢကစၢ်ယွၤပာ်လီၤနၤလၢနကလဲၤတၢ်ဆူညါ, အဃိနသုတတဲဘၣ် ယရှုံးလံ, နသုတတဲဘၣ် ယမၤတသ့ဘၣ်တဂ့ၤ. အဂ့ၢ်ဒ်လဲၣ်, ကစၢ်ယွၤဟ့ၣ်လီၤနၤတၢ်စိတၢ်ကမီၤလၢလၢပှဲၤပှဲၤလၢနဂီၢ်လံန့ၣ်လီၤ. အဃိသတးန့ၣ် တနံၤညါအံၤ တၢ်ဂ့ၢ်ခံခါတခါ တၢ်လၢပျ့ၤအံၤန့ၣ် လံာ်စီဆှံပာ်ဖျါဝဲမ့ၢ်ဒၣ်သးအတြဲၤစ့ၢ်ကီးန့ၣ်လီၤ. သးအတြဲၤလီၤ. နမ့ၢ်တတူၢ်လိာ်တဆ့, နမ့ၢ်တတဲထီၣ်တဆ့န့ၣ် ပှၤဖီၣ်နသးတဘၣ်ဘၣ်. ပှၤတသ့ၣ်ညါစ့ၢ်ကီးနတၢ်ပာ်သးဘၣ်. ဒ်န့ၣ်အသိး နမ့ၢ်တအၢၣ်လီၤတဆ့န့ၣ် တနံၤညါအံၤန့ၣ် နတမ့ၢ်ဒံးပှၤလၢအလဲၤဒံးတၢ်လၢတၢ်ဂံၢ်စၢ်ဘါစၢ်အကျဲလၢၤဘၣ်. အဃိသတးန့ၣ် တနံၤအံၤ ပဝဲသ့ၣ်တဖၣ်လၢအမ့ၢ်ဒၣ် ယွၤအပှၤဂီၢ်မုၢ်သ့ၣ်တဖၣ်အံၤ သ့ၣ်ညါပပျ့ၤ မ့ၢ်ဝဲဒၣ်ပသးအတြဲၤ. အဃိသတးန့ၣ် လၢပှၤကညီအလိၤန့ၣ် သးအတြဲၤအိၣ်ဝဲဒၣ် တြဲၤအိၣ်နွံခါ. တြဲၤနွံခါန့ၣ်တၢ်မနုၤလဲၣ်, ကစၢ်ယွၤတ့လီၤပှၤကညီန့ၣ် တြဲၤအိၣ်နွံခါ. တၢတခါန့ၣ်တၢ်မနုၤလဲၣ်, မဲာ်ချံခံဖျၢၣ်, နၢ်ခံဘ့ၣ်, နါဒ့ခံပူၤ, ဒီးထးခိၣ်တပူၤန့ၣ်လီၤ. ခဲလၢာ်ခဲဆ့အိၣ်ဝဲဒၣ်နွံပူၤ. လၢအကျါတၢ်လၢအအိၣ်ဝဲဒၣ်ခံခါခံခါခံခါအသိးန့ၣ် တၢ်လၢအအိၣ်ဝဲဒၣ်တခါ လၢအမ့ၢ်ဒၣ်ပျ့ၤလၢအအိၣ်ဝဲဒၣ်လၢထးခိၣ်ပူၤန့ၣ် မ့ၢ်တၢ်တခါလၢကစၢ်ယွၤဟ့ၣ်ပှၤ လၢအိၣ်ပှဲၤဒီးတၢ်စိတၢ်ကမီၤအသိးန့ၣ် အိၣ်ပှဲၤစ့ၢ်ကီးဒီး တၢ်တခါလၢအအိၣ်ဝဲဒၣ်လၢနပူၤ နမ့ၢ်တဲဖျါထီၣ်မး ပှၤသ့ၣ်ညါ အဝဲဒၣ်နတၢ်ဂံၢ်စၢ်ဘါစၢ်သ့ဝဲဒၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်လၢမးသဲအဆၢဒိၣ် 12 အဆၢဖိ 33 န့ၣ်တဲဒၣ်လဲာ်, တၢ်လၢသ့ၣ်လၢအဂ့ၤန့ၣ် သၣ်ထီၣ်ဒၣ်တၢ်သၣ်လၢအဂ့ၤန့ၣ်လီၤ. အဃိတနံၤညါအံၤ ပထးခိၣ်, ပထးခိၣ်အတၢ်ကတိၤအဃိ ပှၤသ့ၣ်ညါဝဲဒၣ် ပလုၢ်ပလၢ် ပစယဲၣ်သ့ၣ်တဖၣ်, ပလုၢ်ပလၢ်အၢသီသ့ၣ်တဖၣ်သ့လီၤ. Psychology သရၣ်တဂၤတဲဒၣ်, နမ့ၢ်ထံၣ်ဖိသၣ်တဂၤလၢကတိၤတၢ်မုာ်မုာ်ဖိန့ၣ် သ့ၣ်ညါဝဲဒၣ်မၤန့ၢ်တၢ်အဲၣ်လၢဟံၣ်အဃိန့ၣ်တက့ၢ်. နမ့ၢ်ထံၣ်ဘၣ်ဖိသၣ်တဂၤအံၤ အဝဲဒၣ်သူၣ်ဒိၣ်သးဖျိးတၢ်ညီန့ၣ် မ့ၢ်ပှၤလၢအမၤန့ၢ်ဝဲဒၣ် တၢ်သူၣ်ဒိၣ်သးဖျိးလၢအဟံၣ်အဃိန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, ပတၢ်ကတိၤအဃိ ပှၤသ့ၣ်ညါပ character န့ၣ်လီၤ. ပတၢ်ကတိၤအဃိ ပှၤဖီၣ်ဝဲဒၣ်ပသးဘၣ်န့ၣ်လီၤ. အအံၤမ့ၢ်တၢ်တခါလၢပကဘၣ်ဆိကမိၣ်အီၤလီၤတံၢ်လီၤဆဲး. မ့မ့ၢ်လံာ်စီဆှံပူၤဒုးတဲဘၣ်မနုၤလဲၣ်, နတၢ်ကတိၤသ့ၣ်လၢအဂ့ၤန့ၣ် သၣ်ထီၣ်ဒၣ်တၢ်သၣ်လၢအဂ့ၤလီၤ. ယလဲၤထံၣ်ဘၣ်ဝဲဒၣ်လံာ်စီဆှံတဆၢ လၢအကဲထီၣ်သးတၢ်ဂံၢ်တၢ်ဘါလၢယဂီၢ်န့ၣ် မ့ၢ်ခံစီၤပၤအဆၢဒိၣ် 4 အံၣ်စရ့လးမုၣ်တဂၤ, စူၤရံသုးခိၣ်စီၤနၤမၢ်ဟဲက့ၤဖီၣ်အီၤ, ဟဲက့ၤဖီၣ်အီၤလၢဟံၣ်, အဃိန့ၣ် ပဝဲသ့ၣ်တဖၣ် ပမ့ၢ်လဲၤတုၤဝဲဒၣ်လၢထံကီၢ်အသီတဘ့ၣ်န့ၣ် ပဝဲသ့ၣ်တဖၣ် ပဘၣ်မၤလိဆိပှၤအကလီၢ်လီၤ. ယသ့ၣ်နီၣ်ဒံးပဝဲပဒီသကိးလွံၢ်ဂၤ ဖဲပလဲၤလၢအီစထြ့လယါအဆိကတၢၢ်တဘျီန့ၣ်, ပှၤအါဂၤလဲၤနုာ်ဝဲဒၣ်ဆူကဘီယူၤပျီဒီးလဲၤဝဲဒၣ်လၢပှၤဟဲခီလဲၤဟံးဝဲဒၣ် luggage လံ, ပဝဲပလွံၢ်ဂၤပလဲၤတသ့ဘၣ်, ပယဲၢ်ဂၤန့ၣ် ပလွံၢ်ဂၤ ပလွံၢ်ဂၤပလဲၤတသ့ဘၣ်, ဘၣ်မနုၤအဃိလဲၣ်, ပလဲၤတသ့လဲၣ်န့ၣ်, ယထံၣ်ဝဲဒၣ် လၢနတချုးစံၣ်လီၤကဘီယူၤဖီခိၣ်န့ၣ် ပှၤဟ့ၣ်နၤ ticket ဖိတခါ, ticket ဖိတခါန့ၣ်, ပှၤလၢအတိာ်ပာ်ဝဲဒၣ်အ dollar 10,000 ဆူအဖီခိၣ်, အဝဲသ့ၣ်ကဘၣ် declare ဝဲန့ၣ်လီၤ. ဝဲဝၤဒုးဒၣ်ပှၤသိၣ်လိဃာ်ပှၤ ပကွၢ်လံ, ပတချုးဖးလံာ်တဂၤ ပမ့ၢ်ထံၣ်ကွဲးလၢ်တဂၤ ပှၤဖံးဃာ်နိခဲလၢာ်ခဲဆ့လံ. ဘၣ်ဆၣ်လၢအကျါန့ၣ် ပဒီပုၢ်ဝဲၢ်တဂၤ အဝဲဒၣ်န့ၣ်မ့ၢ်ဆ့ကမၣ်အကွဲးဟီဧါ, မ့တမ့ၢ်မံဘၣ်အသးဒီးလဲၤဆ့ကမၣ်ဝဲဧါ, တိၢ်မ့ၢ်ပာ် 10,000 ဆူအဖီခိၣ်န့ၣ် ဆ့အဝဲလဲၤဆ့လၢ yes, သထ့တၢ်တဆ့, အဝဲလဲၤဆ့လၢ yes ဘျီ ပဝဲပသကိးလွံၢ်ဂၤ ပှၤညီလဲၤဝံၤဘျီ ပအိၣ်ဒံးဒၣ်လၢကဘီယူၤပျီန့ၣ်, ဖဲန့ၣ်ဘျီ ပသံကွၢ်ပှၤပၢၤကီၢ်သ့ၣ်တဖၣ် ဘၣ်မနုၤအဃိသုတပျၢ်လီၤပှၤလဲၣ်. လၢသုကျါန့ၣ် ပှၤလၢအတိာ်ပာ်ဝဲဒၣ် dollar 10,000 ဆူအဖီခိၣ်ပာ်အဃိသတးန့ၣ် ယတပျၢ်လီၤသု, ဟ့, တမ့ၢ်ဧါ, ကမ့ၢ်လၢအဝဲနၢ်တပၢၢ်ကလီၤဖးကျိာ်လီၤ. စံးဆၣ်ယနာ် လၢပကျါန့ၣ် ပှၤအတိာ်ပာ် dollar 10,000 ဘျဲၣ်တဲဒ် တပီၢ်ဒီးတမ့ၢ်ကပာ်နီတဂၤဘၣ် တဲမ့ၢ်ဧါ, ယတဲအဝဲကမ့ၢ်လၢမၤကမၣ်တၢ်လီၤ. အဃိတနံၤညါအံၤန့ၣ် ပဝဲ အမါဖိတဘီလီၤ အိၣ်ဒၣ်နဆံးဖိတဲတၢ်မး တၢ်တခါ ဘူးနကကီဒၣ်တၢ်ကီတၢ်ခဲ ဘူးနကကဲဒၣ် အဃိသတးန့ၣ် တၢ်ကတိၤတဘီအဃိ ပဝဲသ့ၣ်တဖၣ် ပှၤသ့ၣ်ညါပှၤသ့စ့ၢ်ကီးန့ၣ်လီၤ. အဃိသတးအံၤမ့ၢ်တၢ်တခါ လၢအဝဲဒၣ်လဲၤအိၣ်ဝဲဒၣ်လၢပှၤအထံကီၢ်ဒီး ပကထံၣ်ဘၣ်ဒၣ်ဖဲအဝဲဒၣ် ကတိၤဝဲဒၣ် စူၤရံဝ့ၢ်ခိၣ်န့ၣ် နံၤနဝ့န့ၣ် အဝဲကတိၤဝဲတဘၣ်ဘၣ် ဘၣ်ဆၣ်အဝဲဒၣ်လဲၤမၤတၢ်လၢပှၤဟံၣ်န့ၣ် ဒ်သိးအမ့ၢ်ဒၣ် အိမ်ဖော်တဂၤလီၤ, homemaid တဂၤလီၤ. ဘၣ်ဆၣ်တနံၤန့ၣ် အဝဲဒၣ်ကွၢ်ဝဲဒၣ်အကစၢ် ဘ့ၣ်လီၤဝဲဒၣ်အအီကံန့ၣ်ထံၣ်ဝဲဒၣ် အကစၢ်အံၤအလိၤန့ၣ်ထံၣ်ဝဲဒၣ်တၢ်လိၤတဂ့ၤ, ပမ့ၢ်ကိးတၢ်ဆါအၢ လၢပကိးအနူၢ် ဒီးပကထံၣ်ဘၣ်ဒၣ် အဝဲဒၣ်ကွၢ်ဝဲဒၣ်အကစၢ်တဂၤအံၤဒီးတဲဝဲဒၣ်အကစၢ်မုၣ်န့ၣ် ဖိသၣ်လီၤနီၤ. တဲဒၣ်ဒ်လဲၣ်, ပမ့ၢ်ကွၢ်ဒၣ်ဖဲခံစီၤပၤအဆၢဒိၣ် 4 ဆၢဖိ 3 န့ၣ် တၢ်ကတိၤတခါန့ၣ် သ့ယသဘီကၢ်အဃိ ယရူၢ်ဃာ်အလိၣ်လီၤ. တဲဒၣ်လဲာ်, မ်ယကစၢ် အိၣ်လၢဝံအမဲာ်ညါ လၢၡၤမရံအပူၤန့ၣ်တက့ၢ်. ဒီးကမၤဘျါက့ၤအီၤလၢအတၢ်ဆူးတၢ်ဆါအၢလီၤ. ယဆိကမိၣ်အဝဲဒၣ်တဲဝဲဒၣ်အိၣ်ဒၣ်တဘၣ်လီၤ. နမ့ၢ်ကွၢ်ခံစီၤပၤအဆၢဒိၣ် 4 ဒီတဆၢန့ၣ် အံၣ်စရ့လးမုၣ်ကတိၤတၢ်အိၣ်တဘၣ်လီၤ. ကတိၤဝဲကဘၣ်တဘၣ်လီၤ, နကတိၤဝဲကျိာ်မးတဘၣ်န့ၣ် ကတိၤဝဲဘျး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 လီၤ. ဘၣ်ဆၣ်တၢ်ကတိၤလၢအဝဲဒၣ်ကတိၤဝဲဒၣ်န့ၣ် ပှၤထံၣ်ပှၤတဂၤအံၤမ့ၢ်ပှၤလၢ မ့မ့ၢ်ဖိသၣ်ဘၣ်ဆၣ် အတၢ်အိၣ်မူတၢ်စံးတၢ်ကတိၤတမ့ၢ်ပှၤလၢအလီအီၣ်တၢ်ဘၣ်. အဃိသတးန့ၣ် အကစၢ်မုၢ်က့ၤတဲဒၣ်အဝၤ, အဝၤနာ်, ဒ်နာ်ဝဲအသိးလဲၤဝဲဒၣ်လၢအံၣ်စရ့လး, ဒီးမ့ၢ်တဲလၢအဖုၣ်န့ၣ် လၢခံတၢ်ဆူးတၢ်ဆါဘျါတကးဒံးဘၣ်. တၢ်ကတိၤဖိလၢအဝဲကတိၤန့ၣ်အိၣ်ဒၣ် 38 ဖျၢၣ်လီၤ. မ်ယကစၢ်အိၣ်လၢအဝံမဲာ်ညါလၢၡၤမရံအပူၤတက့ၢ်. ဒီးကမၤဘျါက့ၤအီၤလၢတၢ်ဆူးတၢ်ဆါအၢလီၤ. အိၣ်ဒၣ် 38 ဖျၢၣ်, တၢ်ကတိၤဖိ 38 ဖျၢၣ်န့ၣ် ဆီတလဲကွံာ်စီၤနၤမၢ်အတၢ်ဆါခဲလၢာ်တကးဒံးဘၣ်, စီၤနၤမၢ်အၢၣ်လီၤတၢ်ဒ်လဲၣ်. စးထီၣ်မုၢ်တနံၤဒီးဆူညါ ယတလုၢ်လၢတၢ်လုၢ်လၢကစၢ်အဂၤတဖၣ်မဲာ်ညါ ထဲအံၣ်စရ့လးအကစၢ်န့ၣ်လီၤ. အဃိတနံၤအံၤတၢ်ကတိၤတဖျၢၣ်တဖျၢၣ်န့ၣ် မ့ၢ်တၢ်တခါလၢပှဲၤဒီးတၢ်စိတၢ်ကမီၤအဃိ တနံၤအံၤတၢ်လၢပဝဲသ့ၣ်တဖၣ်ပကတိၤသ့ၣ်တဖၣ်အံၤအဃိန့ၣ် ပှၤဖးပှၤ, ပှၤသ့ၣ်ညါ, ဒီးပှၤသ့ၣ်ညါပတၢ်ခူသူၣ်သ့ၣ်တဖၣ်အံၤ သ့ဝဲစ့ၢ်ကီးအသိးန့ၣ် တၢ်အဂ့ၤစ့ၢ်ကီး ပှၤသ့ၣ်ညါဝဲဒၣ်သ့န့ၣ်လီၤ. သၢခါတခါ, တၢ်လၢပျ့ၤန့ၣ် အိၣ်ဒီးတၢ်ဆါန့ၣ် လံာ်စီဆှံတဲဝဲဒၣ်န့ၣ် အဃိသတးတနံၤညါအံၤပဝဲသ့ၣ်တဖၣ် ပပျ့ၤန့ၣ်မ့ၢ်ပဆါကစီဒီဧါ. တမ့ၢ်ပပျ့ၤဆါလၢအမ့ၢ်အပူၤပာ်အီၤ, တမ့ၢ်လၢပအီၣ်တၢ်အကိာ်အဃိသတး စှၤပာ်အီၤဒ်န့ၣ်စ့ၢ်တမ့ၢ်ဘၣ်. ပျ့ၤအတၢ်ဆါအိၣ်, ပျ့ၤအတၢ်ဆါဒ်လဲၣ်. ပမ့ၢ်ကွၢ်ဒၣ်ဖဲယၤကိာ်အဆၢဒိၣ် 3 အဆၢဖိ 2, ပကထံၣ်ဘၣ်ဒၣ် လံာ်စီဆှံသိၣ်လိပဝဲသ့ၣ်တဖၣ် ကဘီဒီတဘ့ၣ်န့ၣ်, ကဘီဒီတဘ့ၣ်န့ၣ် တၢ်ထဲဒၣ်လၢပဲာ်ဖိတခါလီၤ. ကဘီလဲၤတၢ်လိၤမး, ကသ့ၣ်ဒီတဒုန့ၣ် တၢ်ကးဃာ်လၢအမဲာ်ဖိခံဘီဒီးတၢ်ယူးအီၤလၢပျံၤ ကသ့ၣ်လဲၤတၢ်လိၤမး. ဒ်န့ၣ်အသိးပှၤကညီတဂၤအံၤန့ၣ် ပှၤသ့ၣ်ညါ အဝဲဒၣ်လၢအတၢ်ကတိၤအံၤန့ၣ်လီၤ. တၢ်ကတိၤတခါအံၤအဃိန့ၣ် ကစၢ်ယွၤအမံၤဘၣ်တၢ်စံးထီၣ်ပတြၢၤအီၤအသိးန့ၣ်, တၢ်ကတိၤတခါအံၤအဃိသတးန့ၣ် ယွၤအမံၤဘၣ်တၢ်ဒုၣ်ဒွဲၣ်အီၤသ့ဝဲဒၣ်လၢပျ့ၤ လၢအိၣ်ဝဲဒၣ်လၢပထးခိၣ်တပူၤအံၤအဃိန့ၣ်လီၤ. အဃိသတးန့ၣ် တနံၤအံၤပကထံၣ်ဘၣ်ဝဲဒၣ် ယၤကိာ်အဆၢဒိၣ် 3 န့ၣ်တဲလဲၣ်, ပဆိၣ်ဂ့ၤယွၤပၢ်တဂၤန့ၣ်လၢအီၤ, ဒီးပဆိၣ်အၢပှၤကညီလၢအဘၣ်တၢ်တ့အီၤဒ်ယွၤက့ၢ်ဂီၤအသိးလၢအီၤလီၤ. အီၤန့ၣ်တၢ်မနုၤလဲၣ် ပျ့ၤ. တၢ်အဂၤန့ၣ်နပၢၤအီၤညီဒိၣ်မး, တနံၤညါအံၤနထးခိၣ်တဘ့ၣ်န့ၣ်, အဃိသတးပစံးဒံးခါပှၤတဲချီၣ်တဘ့ၣ်နလိတသူ, အန့ၣ်မ့ၢ်ဒၣ်ပျ့ၤ. တၢ်လၢပျ့ၤန့ၣ်တဃ့ထီနီတဘျီဘၣ်, ဘၣ်စီၣ်တမၤမၤလီၤ. ဘၣ်စီၣ် နကွၢ်န့ၣ်အိၣ်ဒၣ်အထီကတၢၢ် ပှၤပျ့ၤထီကတၢၢ်န့ၣ်အိၣ်ဒၣ် ဃုလဲၤမး အန့ၣ်န့ၣ် အထီကတၢၢ်ဟီၣ်ခိၣ်ချၢပှၤပျ့ၤ ဝဲပပျ့ၤကအိၣ်ဒၣ်မ့ၢ်ဆူၣ်ဆူၣ်လွံၢ်လဲၤမးသၢ ဘၣ်ဆၣ်ပျ့ၤတဘိမတၤမးမၤအီၤတနၢၤဘၣ်. အဃိသတးန့ၣ် ပကထံၣ်ဘၣ်ဝဲဒၣ် လၢလံာ်ကတိၤဒိအပူၤန့ၣ် ပျ့ၤတၢ်ဆါသ့ၣ်တဖၣ်န့ၣ် ပကထံၣ်ဘၣ်ဒၣ်တၢ်မနုၤလဲၣ်န့ၣ် မးသဲ 12, 36 ဒီး 37 န့ၣ် သိၣ်လိပဝဲသ့ၣ်တဖၣ်လဲၣ်, နကဘၣ်တၢ်ပာ်တီပာ်လိၤနၤလၢနတၢ်ကတိၤအသိးန့ၣ် နကဘၣ်တၢ်စံၣ်ညီၣ်တဲာ်နၤလၢနတၢ်ကတိၤအံၤစ့ၢ်ကီးန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲသ့ၣ်တဖၣ် ပပျ့ၤအတၢ်ဆါ တၢ်မနုၤသ့ၣ်တဖၣ်အိၣ်လဲၣ်န့ၣ် ပသးကွၢ်ဖဲကတိၤဒိအဆၢဒိၣ် 6, လံာ်ကတိၤဒိအဆၢဒိၣ် 6 အဆၢဖိ 16, 17 န့ၣ် ပျ့ၤတၢ်ဆါ လၢပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သး 6 အဆၢဖိ 16, 17 တဲလဲၣ်, ပှၤအမဲာ်အိၣ်ထီၣ်ထီ, ပှၤအပျ့ၤလၢအကတိၤတၢ်ကဘျံးကဘျၣ်, ဒီးပှၤအစုလၢအလူလီၤတၢ်သွံၣ် လၢအတၢ်ဒဲးဘးတအိၣ်. အခီပညီန့ၣ်လၢတၢ်ဒဲးဘးအကျါန့ၣ်ပျ့ၤ လၢအကတိၤတၢ်တလီ တၢ်လီတၢ်ဝ့ၤ, ပျ့ၤလၢအတကတိၤတၢ်မ့ၢ်တၢ်တီအံၤန့ၣ် လံာ်စီဆှံဒိအီၤလၢအမ့ၢ်ဒၣ်တၢ်ဆါ, တၢ်ဒဲးဘး. အဃိသတးတနံၤညါအံၤမ့ၢ်ပပျ့ၤဆါ ပနီၢ်ကစၢ်ဆါ ပသ့ၣ်ညါ ပပျ့ၤဆါအီၤမ့ၢ် ပသ့ၣ်ညါကစီဒီဧါ. အဃိသတးန့ၣ် ဖိသၣ်တဂၤန့ၣ် နဒိအီၤဘံၣ်တၢ်မ့ၢ်အပှဲၤလီၤ, နဒိအီၤမိၢ်နုၢ်ထံ နဒိအီၤတၢ်အီၣ်တၢ်အီထဲလဲၣ်ထဲလဲၣ် ဘၣ်ဆၣ်မံတဒိၣ်ထီၣ်, ဒီးအနီၢ်ကစၢ်မံတသွါထီၣ်န့ၣ် ပဘၣ်လဲၤပျးလၢကသံၣ်သရၣ်အိၣ်, ဒီးကသံၣ်သရၣ်နသးစ့ၢ်ကွၢ် ယဖိတဂၤအံၤမ့ၢ်ထီကလဲာ်ဖိဂဲၤအီၤဧါ, ဒီးကသံၣ်သရၣ်မ့ၢ်တဲ အါ ပှၤတဂၤအံၤန့ၣ် နဘၣ်ဆးလီၤထီကလဲာ်ဘျီမး နဆးလီၤဘျီအဂ့ၢ်ဒ်လဲၣ်, ဖိသၣ်တဂၤဟဲက့ၤဘီၣ်ထီၣ်န့ၣ်လီၤ. အဂ့ၢ်ဒ်လဲၣ် တၢ်လၢအဝဲအီၣ်ဝဲခဲလၢာ်န့ၣ် မ့ၢ်တတုၤလၢတၢ်ဂံၢ်တၢ်ဘါန့ၣ် တၢ်လၢအဖျးအီၣ်ဝဲဒၣ်အိၣ် လၢအမ့ၢ်ဒၣ်တၢ်တဂ့ၤတဝါသ့ၣ်တဖၣ်အဃိန့ၣ် တနံၤအံၤပဝဲစ့ၢ်ကီးပဘၣ်ဆဲးက့ၤပပျ့ၤ, မ့ၢ်ယပျ့ၤန့ၣ်ဂီၤဂီၤသီသီဒီး ယဂဲၤဆၢထၢၣ်တဲအီၣ်ပှၤအဂ့ၤဧါ. မ့ၢ်ယဂ့ၤပျ့ၤန့ၣ် ဂဲၤဆၢထၢၣ်ဂီၤဂီၤသီသီဒီး မ့ၢ်ယအံၣ်လီၢ်ဘၣ်ဘီကလၢ်တၢ်ဟီဧါ, အအံၤတၢ်ဆါ, နကူစါအီၤတန့ၢ်ဘၣ်. အဃိသတးန့ၣ် တနံၤညါအံၤ လံာ်စီဆှံတဲဝဲဒၣ် ပပျ့ၤတဘိအံၤန့ၣ် ပပၢၤအီၤကီဒိၣ်မး တကးဒံးဘၣ် ပကထံၣ်ဘၣ်စ့ၢ်ကီးလၢ တၢ်ကတိၤ မြောက်တဲ့စကား, တၢ်ဝဲပမျးဝဲညီန့ၣ် ပှၤကညီမ့ၢ်မျးဝဲပကဲ, ဘၣ်ဆၣ်တနံၤညါအံၤတၢ်ကတိၤ ပမ့ၢ်ကွၢ်ထါစံးထီၣ်ပတြၢၤ 12 န့ၣ် အဝဲဒၣ်သိၣ်လိပဝဲသ့ၣ်တဖၣ် ထါစံးထီၣ်ပတြၢၤ 12 ဆၢဖိ 1 တုၤလၢ 3 န့ၣ်တဲလဲၣ် ပှၤကတိၤတၢ်ကလီကလီတဂၤဒီးတဂၤလၢအပျုၤသဘျ့ အခီပညီန့ၣ် မ့ၢ်ဒၣ်နမျးပှၤညီလီၤန့ၣ်, ဟဲ နကွၢ်န့ၣ်ဒိၣ်တၢ်တဂ့ၤ အ့ နဒိၣ်တၢ်ဂ့ၤထီၣ်ပသ့န့ၣ်လီၤ. လၢန့ၣ်တခါန့ၣ် တၢ်ပျီဘၣ်အီၤ သ့ၣ်ညါဝဲ, သ့ၣ်ညါဘၣ်ဆၣ်တၢ်ပျီ, အန့ဆ့ၣ်ကီးမ့ၢ်ဒၣ်တၢ်ဆါတခါလီၤ. မ့ၢ်ဝဲဒၣ် တၢ်တခါလၢနမ့ၢ်ထံၣ် နတဲတအိၣ်, နတတဲဘၣ်ဘဲန့ၣ်ဃိ နအိၣ်တသ့ဘၣ်. အအံၤတၢ်မျၢ်ပှၤကညီလၢအလုၢ်အပှ့ၤတအိၣ်န့ၣ် မ့ၢ်စ့ၢ်ကီး ပျ့ၤတၢ်ဆါန့ၣ်လီၤ. အဃိပကပာ်သးတၢ်သ့ၣ်တဖၣ်အံၤအဃိ, မ့ၢ်ပဝဲသ့ၣ်တဖၣ် ပအိၣ်ဒီးပျ့ၤတၢ်ဆါလၢပကတိၤလီတၢ်ဝ့ၤတၢ်လံဧါ, ဒီးပကတိၤတၢ်တတီတလိၤလံဧါ, ဒီးပဝဲသ့ၣ်တဖၣ်ပှၤလၢပဃၢၤသ့ၣ်တဖၣ်န့ၣ် မ့ၢ်တမ့ၢ်န့ၣ် အါန့ၢ်ဒံးတၢ်လၢအမ့ၢ်ဒီးတမ့ၢ်န့ၣ် မ့ၢ်ပတဲဘၣ်လံဧါ, မ့မ့ၢ်ဒ်န့ၣ်ဒီး တနံၤညါအံၤပအိၣ်ဒီးပျ့ၤတၢ်ဆါလၢထီဒါဝဲဒၣ်ကစၢ်ယွၤကလုၢ်ကထါတဲဒၣ်မ့ၢ်တၢ်ဒဲးဘးလီၤ. အဃိသတးန့ၣ် ပဘၣ်ပာ်သူၣ်ပာ်သးန့ၣ်လီၤ. ဒီးအဂၤတခါန့ၣ် တၢ်လၢပျ့ၤအံၤန့ၣ် ဘၣ်မးဘၣ်ညါကွဲးတံာ် ဘၣ်ဆၣ်တၢ်လၢနတဘၣ်တဲအီၤအိၣ်, တၢ်လၢနတဘၣ်တဲအီၤအိၣ်, နသ့ၣ်ညါလီၤ. စ့တနၤ နာ်က့တဘၣ်တဲတဂ့ၤ, တၢ်ကတိၤတနီၤနီၤန့ၣ် နတဲအီၤတန့ၢ်ဘၣ်. အဃိသတးတဲဒၣ် မုၢ်ကၣ်လိယဲၢ် ယွၤပျ့ၤယီၤတဲာ်မ့ၢ် ဖိကံတဂၤ အဝဲဒၣ် ဟးခိးဝဲဒၣ်ဆိမး, ဒီးထံၣ်ဝဲဒၣ်လၢသဝီအချၢန့ၣ် ဟံၣ်အိၣ်တဖျၢၣ်, သုကွၢ်ဝဲဒၣ် ဖိဒိၣ်မုၣ်ဧၢ, နဲဘၣ်မနုၤအဃိနဘၣ်အိၣ်လၢသဝီချၢလဲၣ်. တဲဒၣ်ယကတိၤတၢ်ဘၣ်ဟါ, တၢ်မ့ၢ်တၢ်တီတၢ်ကတိၤတၢ်ဘၣ်နကတိၤန့ၣ် နဘၣ်အိၣ်လၢသဝီချၢဧါ. တဲဝဲဒၣ်ပှၤပာ်ယၤလၢသဝီချၢ, ယကတိၤတၢ်ဘၣ်တလၢ လၢခံအဝဲဒၣ်ဖီဝဲဒၣ်ဖိကံ, ဖီန့ၢ်ဝဲဒၣ်ဖိကံမ့ၤဘျီ, အဝဲဒၣ်သးကကးဝဲဒၣ်ဆိဘျီန့ၣ်ကွၢ်ဒၣ်, ဟဲ, ဖိကံဧၢ, ယကွၢ်နၤလီၤတံၢ်လီၤဆဲးခံလီၤ, နဲနမဲာ်ချံတကျ့နီၤ. တၢ်ကဟ့ၣ်ပှၤညီဆိအခါတဲဝဲဒၣ်, ယကွၢ်နၤလီၤတံၢ်လီၤဆဲးခံလီၤ, နဲနမဲာ်ချံတကျ့နီၤ. ဖဲန့ၣ်ဖိကံတဂၤ သဘီပာ်အီၤတၢ်အဃိ, နအိၣ်ဘၣ်လၢသဝီအချၢ, ယသဘီပာ်အီၤလံ. တၢ်ဂ့ၢ်တနီၤနီၤ ခဲပမ့ၢ်ထံၣ်ပှၤလၢဟဲက့ၤလၢစ့တဂၤ, နဟဲက့ၤလၢစ့လံဧါ, ထဲန့ၣ်ဘၣ်လီၤ. နဟဲက့ၤပှ့ၤတၢ်မနုၤလဲၣ်. နမ့ၢ်တဲအီၤဒ်န့ၣ် ပှၤလၢဟဲက့ၤပှ့ၤဆီညၣ်တဂၤ, ဟဲက့ၤပှ့ၤထီၣ်ညၣ်တဂၤအဂီၢ်အဆင်ပြေ, ဘၣ်ဆၣ်ပှၤလၢဟဲက့ၤပှ့ၤတၢ်လီၤ သဒီၣ်အုၣ်ဖိ, ပှၤလၢဟဲက့ၤပှ့ၤတၢ်လီၤတၢ်ဆံးဆံးဖိတဂၤအံၤ နမ့ၢ်သံကွၢ် နဟဲက့ၤပှ့ၤတၢ်မနုၤလဲၣ်န့ၣ် အဝဲဒၣ်ကတဲနၤအဂီၢ် ကဲထီၣ်တၢ်ကီတၢ်ခဲန့ၣ်လီၤ. အဃိသတးန့ၣ် တၢ်တနီၤနီၤန့ၣ် ဘၣ်မးဘၣ်ညါတံၢ်တံၢ်လီၤ. ဘၣ်ဆၣ်တၢ်လၢနတဘၣ်တဲဘၣ် တၢ်ကူၣ်သ့အံၤစ့ၢ်ကီး ကဘၣ်ပၢဝဲဒၣ်နပျ့ၤစ့ၢ်ကီးန့ၣ်လီၤ. အဃိသတးန့ၣ် ပစံးဒံးခါအပၢ်တဲပျးပှၤတၢ်တဲ ပိာ်မုၣ်တဂၤန့ၣ် ဒိၣ်ထီၣ်သီသီ, မ့ၢ်လဲၤလံဒီးပှၤတဲအီၤတမျိုး, မ့ၢ်လဲၤလံဒီးပှၤတဲအီၤတမျိုး, ပှၤတဲအီၤတလိၣ်. ဖဲန့ၣ်ဘျီလၢခံဒီးအဝဲဒၣ်အိၣ်ဝဲတဘၣ်, လၢခံဒီးအဝဲဒၣ်အိၣ်သံလီၤအသး တချုးအိၣ်သံလီၤအသးန့ၣ် လၢအဝဲဒၣ်လံာ်ပူၤန့ၣ်ကွဲးဃာ် they said, အဝဲသ့ၣ်စံး. အဃိသတးန့ၣ် လၢလီၢ်ခံအဝဲဒၣ် ပှၤခူၣ်လီၤန့ၣ် ပှၤကွဲးလၢအဝဲအခီပညီ they said လၢနတၢ်ကတိၤ တဘီလၢနတပာ်သူၣ်ပာ်သးအံၤအဃိစ့ၢ်ကီး ပှၤတူၢ်ဘၣ်ခီၣ်ဘၣ်ဝဲဒၣ် ဆါဆါကလဲာ်န့ၣ် ပဝဲသ့ၣ်တဖၣ်ပဘၣ်ကွၢ်ဆၢၣ်မဲာ်ထီဘိလီၤ. ယဲအံၤထီၣ်ကၠိခါန့ၣ် ယသကိးတဖၣ်ပျံၤမးပျံၤယၤ, ပဝဲပတသ့ၣ်ကတိၤ ပမ့ၢ်တဲဘျီပတဲတုၤလၢအကတၢၢ်လီၤ. ပတဲတုၤလၢအကတၢၢ်ဘျီဖဲန့ၣ် ယသကိးတကျါမ့ၢ်သးသးဝံၣ်တၢ်ဒီးယၤန့ၣ်ပျံၤတၢ်, တဲဝဲဒၣ် ဃဲနကဃါပှၤ လၢပသးတၢ်တလိၤတမ့ၢ်ဘၣ်. အဝဲသ့ၣ်တဖၣ် အခီပညီန့ၣ် ဘျီဘျီပဝဲသ့ၣ်တဖၣ် ပမ့ၢ်တဲတၢ်တဘျီ ပတပာ်သူၣ်ပာ်သးဘၣ်ဆၣ်လၢန့ၣ်တဂၤ လၢန့ၣ်တဂၤအဂီၢ်န့ၣ် ကဲထီၣ်ဝဲဒၣ် တၢ်လၢတၢ်လီၤဃံၤလီၤတခူၣ် ကဲထီၣ်ဝဲဒၣ်တၢ်သးဆံးလၢအဝဲဒၣ် ကမၤသကိးတၢ်ဒီးပဝဲသ့ၣ်တဖၣ်ဆူညါအံၤစ့ၢ်ကီး မ့ၢ်တၢ်တခါလၢပဘၣ်ပာ်သူၣ်ပာ်သးဝဲဒၣ်ထီဘိန့ၣ်လီၤ. လၢအကတၢၢ်တခါဒ်မ့ၢ်ဒၣ် တၢ်ကတိၤလၢအိၣ်ဒီးယွၤအစိကမီၤလၢနပျ့ၤအံၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်ဖဲရိမ့ၤအဆၢဒိၣ် 10 အဆၢဖိ 9 န့ၣ်တဲလဲၣ်, နမ့ၢ်အၢၣ်လီၤယွၤလၢနထးခိၣ်, နမ့ၢ်အၢၣ်လီၤယွၤလၢနထးခိၣ်, ဒီးနမ့ၢ်နာ်လၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံဒီး နတုၤလၢတၢ်အုၣ်က့ၤခီၣ်က့ၤလံ. အဃိပဝဲပမ့ၢ်ဒိးစူၢ်ဒိးဘျၢပှၤကညီထံန့ၣ် ပသုကွၢ် မ့ၢ်နအၢၣ်လီၤအီလီၤလၢကစၢ်ယ့ၣ်ၡူးခရံာ်ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢနသးဒီဖျၢၣ်ညါ, တၢ်ကတိၤဖိထဲတဘီအဃိပဝဲပဘျၢထံမ့ၢ် တနံၤညါအံၤ တၢ်ကတိၤလၢပဖျီတၢ်ကဆၢကတီၢ်စ့ၢ်ကီး မ့ၢ် တၢ်ကတိၤဖိတဘီတဘီအံၤန့ၣ် အိၣ်ဒီးအစိကမီၤထဲလဲၣ်န့ၣ် ခီဖျိလၢမ့ၢ်တဘီအံၤအဃိန့ၣ် ပဝဲသ့ၣ်တဖၣ်ပဘျၢအီၤလီၤ. ခီဖျိလၢမ့ၢ်တဘီအံၤအဃိ ပဝဲသ့ၣ်တဖၣ်အံၤစ့ၢ်ကီး ပဖျီ ပှၤဂီၢ်ပဖျီဝဲဒၣ် ပဖိပလံၤသ့ၣ်တဖၣ်လၢယွၤဒီးပှၤကညီအမဲာ်ညါန့ၣ်လီၤ. အဃိသတးန့ၣ် တနံၤညါအံၤ ပှၤလၢဘၣ်ဆိၣ်ဂ့ၤလၢတၢ်ကတိၤလၢဟီၣ်ခိၣ်ချၢအဒိၣ်ကတၢၢ်မ့ၢ်စီၤၡမူၤအ့လးလီၤ. စီၤၡမူၤအ့လးကစၢ်ယွၤကတိၤတၢ်, ပမ့ၢ်ကွၢ်လၢ 1 ၡမူၤအ့လး အဆၢဒိၣ် 1, ဒီးစီၤၡမူၤအ့လးဒိၣ်ထီၣ်, ဒီးအတၢ်ကတိၤတလီၤတဲာ်ဘၣ်ဆူဟီၣ်ခိၣ်နီတထံၣ်ဘၣ်. အဲၣ်ဒိးတဲဒၣ်မလဲၣ်, တၢ်လၢအဝဲဒၣ်တဲဝဲန့ၣ် ပှၤတမူထွဲတမၤထွဲတအိၣ်နီတခါဘၣ်. ပှၤမူထွဲမၤထွဲခဲလၢာ်န့ၣ်လီၤ. အဂ့ၢ်ဒ်လဲၣ်, အဝဲဒၣ်မ့ၢ်ပှၤတဂၤလၢ ပှၤလုၢ်ထီၣ်အီၤလၢကစၢ်ယွၤ လၢအဖိသၣ်အခါအဃိန့ၣ်လီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ်အံၤ လၢ 6 လပိုင်း 3 တသီအဆိကတၢၢ် တၢ်လၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါန့ၣ် မ့ၢ်ဝဲဒၣ်ပျ့ၤ လၢအအိၣ်ဝဲဒၣ်လၢနီၤဖးတၢ်သံဒီးတၢ်မူအစိကမီၤအံၤသ့ဒၣ်လဲာ်န့ၣ် ပဝဲသ့ၣ်တဖၣ် ပမ့ၢ်အၢၣ်လီၤအီၤဒ်ကစၢ်ယွၤအိၣ်ဒီးတၢ်တိာ်အသိးန့ၣ် ပဝဲသ့ၣ်တဖၣ် ပဂဲၤဆၢထၢၣ်လၢ တၢ်မ့ၢ်တၢ်တီသ့အသိးန့ၣ် တၢ်လၢပဘၣ်ပလီၢ်ပသးလၢပျ့ၤအံၤစ့ၢ်ကီး အိၣ်ဝဲဒၣ်အါထံၣ် ဒ်တဂီၤညါအံၤပမၤလိအီၤအသိးန့ၣ်လီၤ. အဃိမုၢ်ကထါစံးထီၣ်ပတြၢၤ 34 အဆၢဖိ 12 ဒီး 13 ဒ်တဲဒၣ်, နမ့ၢ်အဲၣ်ဒိးထံၣ်တၢ်မူ လၢနံၣ်ဧိၤလါဧိၤ လၢအပှဲၤဒီးတၢ်အဂ့ၤအဝါဒ်န့ၣ် ပလီၢ်နသး, ပျ့ၤသုတအၢၣ်လီၤဘၣ်တၢ်ဂံၢ်စၢ်ဘါစၢ်လၢထီဒါယွၤတဂ့ၤ. ဒ်န့ၣ်အသိးသုတတဲဘၣ်စ့ၢ်ကီး တၢ်လၢကကဲထီၣ်တၢ်ဆါလၢပှၤဂီၢ်, ဒီးနနီၢ်ကစၢ်ဒၣ်ဝဲတၢ်ဆါလၢမ့ၢ်ဒၣ် ပျ့ၤတၢ်ဆါအံၤသုတအိၣ်လၢနလိၤတဂ့ၤ. ပကပာ်သူၣ်ပာ်သးသကိး စီၤၡမူၤအ့လးအတၢ်ကတိၤလၢတလီၤတဲာ်လၢဟီၣ်ခိၣ်နီတထံၣ်ဘၣ်အံၤန့ၣ် ကမ့ၢ်ဝဲဒၣ်လၢတနံၤညါအံၤ ပဝဲလၢကလဲၤတၢ်ဆူညါသ့ၣ်တဖၣ် လၢတၢ်စိတၢ်ကမီၤခီဖျိလၢ တၢ်လၢပဝဲသ့ၣ်တဖၣ်ပတဲ, တၢ်လၢပဝဲသ့ၣ်တဖၣ်ပဟ့ၣ်ကူၣ်, တၢ်လၢပဝဲသ့ၣ်တဖၣ်ပစံးထီၣ်ပတြၢၤကစၢ်ယွၤအံၤန့ၣ် သုတမ့ၢ်အခဲအံၤစံးထီၣ်ပတြၢၤယွၤ တစိၤဖိသုတမ့ၢ်တၢ်လၢအဒုၣ်ဒွဲၣ်ကစၢ်ယွၤတဂ့ၤန့ၣ် မ့ၢ်တၢ်လၢ တနံၤညါအံၤ လံာ်စီဆှံဒုးနၢ်ပၢၢ်က့ၤ ပဝဲသ့ၣ်တဖၣ်လၢပကလဲၤသကိးတၢ်ဆူညါ ဘၣ်ဃးဒီးပျ့ၤ လၢယွၤဟ့ၣ်လီၤပှၤအံၤ လၢပကပၢၤအီၤ, ပကမၤလၤကပီၤကစၢ်ယွၤ, ဒီးကမ့ၢ်စ့ၢ်ကီးတၢ်စိတၢ်ကမီၤလၢပဂဲၤဆၢထၢၣ်လၢခါဆူညါဒ်စီၤကၤလံးဒီးစီၤယိၤၡူတဲဝဲဒၣ်, မ့ၢ်ဘၣ်ယွၤအသးဒီး တၢ်ကီတၢ်ခဲမ့ၢ်အိၣ်ထဲလဲၣ်ဘၣ်ဆၣ် ပကအၢၣ်လီၤကစၢ်ယွၤအတၢ်ဘၣ်သး လၢယွၤမ့ၢ်ဘၣ်အသးဒီး ပကလဲၤထီၣ်ခဲအံၤ ဒီးမၤနၢၤ ကီးတၢ်စံးပာ်, ဒီးကစၢ်ယွၤကဟ့ၣ်လီၤပှၤသ့ၣ်တဖၣ်အံၤလၢပစုပူၤ, ဒီးအဝဲသ့ၣ်ကကဲထီၣ်ပတၢ်အီၣ်လီၤကိးဂၤဒဲး လၢတနံၤညါအံၤဒီးပတၢ်မူခါဆူညါန့ၣ်တက့ၢ်. န့ၣ်မ့ၢ်တနံၤညါအံၤ ကစၢ်ယွၤအကလုၢ်ကထါ လၢပဝဲကိးဂၤဒဲးလၢပကလဲၤသကိးတၢ်ဆူညါအဂီၢ်န့ၣ်လီၤ.